ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ ဒ်နံၤညါအံၤ လါအီးကထိဘၢၣ်ထီၣ် 26 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်သၢထံၣ်နီၤ. တၢထံၣ်မ့ၢ်ဝဲလၢပဝဲဒၣ်သုးက့ 5 နီၤ, ပယီၤသုးခိၣ်အမံၤလၢ လွင်ကိုကိုထွေး နီၤ, အသုးကျိၤန့ၣ်လၢအလဲၤထုးဝဲတၢ်အီၣ်အဆၢကတီၢ် ဘၣ်တၢ်ခးအီၤဒီးသံဝဲဒၣ်နီၤ တၢ်ကစီၣ်ပာ်ဖျါတခါ. ပဃ့ကရၢန့ၣ်ဖဲသုးက့ 5 နီၤ ကဘီယူၤန့ၣ် ဟဲခးလီၤဝဲဒၣ်ဖဲ ဆီဘှဲဒၢဒီး ဆီဘှဲဒၢသဝီနီၤ တၢ်ကစီၣ်ပာ်ဖျါနီၤ. ဒီးသၢခါတခါန့ၣ်မ့ၢ်ဝဲလၢသုးက့ 6 နီၤ, တၢ်ဒုးဆဲးကဲထီၣ်ဝဲဒၣ် ဒုၣ်ဒါန့ၣ် အသုးကျိၤန့ၣ် ဟဲထီၣ်ဝဲတန့ၢ်ဘၣ်နီၤ တၢ်ကစီၣ်ပာ်ဖျါ, တၢ်ကစီၣ်ခိၣ်တီသၢထံၣ်အံၤလီၤနီၤ. ကတဲဘၣ်ဝဲဆိလၢ ပယီၤသုးခိၣ်လၢအလီၤဘၣ်မူဒါဖဲဖၣ်ပူၣ်ဘၣ်ဒၣ် အသုးကျိၤလဲၤထီၣ်လဲၤထုးအီၣ်တၢ်အီၣ်နီၤ, လဲၤထုးအီၣ်တၢ်အီၣ်န့ၣ် ဖဲလဲၣ်ပှၤလၢညါတၢ်အီၣ်တၢ်အီၣ်န့ၣ် ယုၢ်သးဟဲတၢၤလီၤကဘီယူၤနီၤ, အိၣ်တ့ၢ်လီၤတၢ်ထီၣ်ကျဲတကွဲးဖျါနီၤ, မ့ၢ်လၢ ခေတ်သစ် Media post လီၤနီၤ, ကွဲးခိၣ်တီယါမးနီၤ. တဲဝဲ ဘီးလင်းမြို့မနီၤ ဗိုလ်မှူးလွင်ကိုကိုထွေးနီၤ ဖာပွန်တွင် ရိက္ခာထုတ် စစ်ကြောင်းကို ဦးဆောင်ရင်း တိုက်ခိုက်ခံရပြီး သေဆုံးနီၤ, နာရေးဖိတ်စာတွင် စစ်တပ်ရာထူးမထည့်. သုးခိၣ်တဂၤအံၤအမံၤလၢ ဗိုလ်မှူးလွင်ကိုကိုထွေးနီၤ, အအိၣ်ဝဲလၢ ဘီးလင်းဝ့ၢ်နီၤ, အဝဲလီၤဘၣ်မူဒါလၢဖၣ်ပူၣ်မးခါ လဲၤထုးအီၣ်တၢ်အီၣ်တၢ်အီ, လဲၤထုးအီၣ်တၢ်အီၣ်အသုးကျိၤမးနီၤ, ပှၤဂၤ 30 နီၤ, အဝဲတခိၣ်ရိၣ်မဲမးနီၤ, အဝဲဒၣ်တဘၣ်တၢ်ခးဒီးသံဝဲဒၣ်, ဒီးလၢအမၤဘူၣ်ထီၣ်ဝဲဒၣ်ဖိတ်စာပူၤန့ၣ် တကွဲးဖျါထီၣ်ဝဲဒၣ်အရာထူးယခါမး, နီၢ်နီၢ်ရာထူးယခါန့ၣ် အကဲဝဲဒၣ်ဗိုလ်မှူးနီၤ, အကဲ 2IC န့ၣ် ဝဲဒၣ်ဒုရင်းမှူးတဖၣ်လီၤနီၤ. ပဝဲဒၣ်တလၢၤကီၢ်စဲၣ်နီၤ, ဖဲဘီးလင်းကီၢ်ဆၣ်အသုးခိၣ် ဒုၣ်ဒါသုးမီၤစိရိၤအသုးခိၣ်မံၤလၢ လွင်ကိုကိုထွေးတဂၤန့ၣ် လီၤဘၣ်မူဒါဖဲပတၢ်ကညီကီၢ်စဲၣ်ဖၣ်ပူၣ်ဝ့ၢ်နီၤ, လဲၤထုးဝဲတၢ်အီၣ်တၢ်အီအဆၢကတီၢ်အခါနီၤ, ဘၣ်တၢ်ခးအီၤဒီးသံဝဲဒၣ်န့ၣ် သ့ၣ်ညါဘၣ်လၢအဝဲဒၣ်ဟံၣ်ဖိဃီဖိ, ပှၤလၢဘူးလိာ်သးဒီးဟံၣ်ဖိဃီဖိတဂၤနီၤ, စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါအီးကထိဘၢၣ် 23 သီနီၤ, ဂီၤခီဆၢကတီၢ်ဖဲ လီၤဘၣ်မူဒါဖဲဖၣ်ပူၣ် လီၢ်ကဝီၤဆၢကတီၢ်မးနီၤ, သုးခိၣ်တဂၤမံၤလၢ လွင်ကိုကိုထွေးနီၤ, အဒီးပှၤသုးဖိခွါလၢန့ၣ် ပှၤအသုးကျိၤန့ၣ် ပှၤနီၣ်ဂံၢ်အိၣ်အဂၤ 30 နီၤ, အဝဲဒၣ်တီခိၣ်ရိၣ်မဲတဂၤလဲၤထုးဝဲတၢ်အီၣ်တၢ်အီဆၢကတီၢ်အခါနီၤ, ဘၣ်တၢ် ပဝဲဒၣ်တၢ်ပၢဆှၢကရူၢ်ဒီးသုးပာ်ဖှိၣ်လၢပဝဲဒၣ် KNLA နီၤ, ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် တီခိၣ်ရိၣ်မဲဝဲဒၣ်န့ၣ် နုာ်လီၤခးန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲဒၣ်အသုးခိၣ်တဂၤနီၤ, လၢသံဝဲအဆၢကတီၢ်နာ်က့န့ၣ် အကၠိၣ်န့ၣ်တန့ၢ်က့ၤဝဲဘၣ်နီၤ, အပှၤဟံၣ်ဖိဃီဖိစံးဝဲဒၣ်န့ၣ်လီၤနီၤ. သုးခိၣ်လွင်ကိုကိုထွေးန့ၣ် မ့ၢ်ဝဲဒၣ် 2IC, တၢ်လၢ 2IC န့ၣ် ကမ့ၢ်ဝဲဒၣ် သုးရ့ၣ်ခိၣ်ခံနီၤ, လီၢ်လၤဖးဒိၣ်ညါကဲနီၤ, သုးရ့ၣ်ခိၣ်ခံနီၤ, အပူၤတ့ၢ်ကွံာ်န့ၣ် အဝဲလီၤဘၣ်မူဒါလၢ ဒဝဲၢ်တမး လၢသုးက့ 4 တကပၤနီၤ, ဒီးခဲအံၤန့ၣ် လီၤဘၣ်ဂဲၤမူဒါလၢကညီကီၢ်စဲၣ်လၢပှၤဆှၢထီၣ်လၢဖၣ်ပူၣ်တၢ်မဲာ်ညါမးနီၤ, ယဆိကမိၣ်ပှၤန့ၣ် အကွဲးခါန့ၣ် ဖၣ်ပူၣ်လီၢ်ကဝီၤ ယဆိကမိၣ်လဲၤထုးအီၣ်တၢ်အီၣ်မ့ၢ်ကအိၣ်လၢ အမ့ၢ်ကအိၣ်ဝဲဖဲလဲၣ်တတီၤတယၤတဘၣ်ဘၣ်နီၤ, ဒ်သိးပသ့ၣ်ညါလၢဖၣ်ပူၣ်တၢ်အိၣ်သးဃီန့ၣ် အဝဲဒၣ် ဗျူဟာကုန်း နီၤ, ဖဲ ဝ့ၢ်နီၤနီၤ, ဝ့ၢ်နီၤတၢ်လီၢ်တတီၤန့ၣ်ဒီး ပှၤကဝီၤတံၢ်ဃၣ်ကၠီန့ၣ် ဒုၣ်ဒါသုးမီၤစိရိၤန့ၣ် ဟးထီၣ်တန့ၢ်နီတဂၤဘၣ်နီၤ, အဝဲတတီၤနာ်က့န့ၣ် အိၣ်ဝဲလၢခီၣ်ပူၤနာ်က့ ပှၤကဝီၤတံၢ်ဃၣ်ကၠီန့ၣ် ဟးထီၣ်တန့ၢ်ဘၣ်, တၢ်တခါအံၤမ့ၢ်ကအိၣ်ဝဲလၢ ကူစဲးယါနီၤ, လၢမၤထီဃီကလဲၤထုးထီၣ်အီၣ်တၢ်အီလၢ ကစၢၢ်သၢဖျၢၣ်တတီၤတီၤယါန့ၣ်ဘၣ်, တၢ်ကစီၣ်န့ၣ်မ့ၢ် ပယီၤတၢ်ကစီၣ် ခေတ်သစ် Media မးနီၤ, post ဝဲတလီၤတံၢ်လီၤဆဲး မ့ၢ်ကွၢ်လၢ ဘၣ်ကွၢ်က့ၤလၢဝဲဒၣ်မုၢ်တြီၤတၢ်ကစီၣ်မ့ၢ် post ဒီးတဘျီဒီးနီၤ, တဲဝဲလဲၤထုးဝဲတၢ်အီၣ်တၢ်အီဆၢကတီၢ်န့ၣ် လဲၤဝဲဒၣ်တၢ်ခးန့ၣ်ဒီးသံဝဲန့ၣ် အကၠိၣ်ဒီးပှၤတန့ၢ်က့ၤဘၣ်နီၤ, သ့ၣ်ညါဘၣ်လၢအဝဲသ့ၣ်အဟံၣ်ဖိဃီဖိ, ပှၤလၢဘူးလိာ်သးဒီးဟံၣ်ဖိဃီဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပှၤသုးခိၣ်တဂၤန့ၣ် အိၣ်ဝဲလၢဘံလ့ဝ့ၢ်နီၤ, အိၣ်လၢဘံလ့ဝ့ၢ်န့ၣ်နီၤ, အဝဲဒၣ်ပှၤဟံၣ်ဖိဃီဖိလၢအိၣ်တ့ၢ်သ့ၣ်တဖၣ်န့ၣ် မၤဘူၣ်မၤတီၢ်န့ၢ်ဝဲတၢ်ဖဲ ထိလီၤဝဲဒဲးကွဲန့ၣ်နီၤ, ဖဲမဟါ 23 သီ, မၤဘူၣ်မၤတီၢ်န့ၢ်ဒၣ်ဖဲ 23 သီအနံၤန့ၣ်နီၤ အဝဲ ပကွဲးလီၤဝဲအမံၤအသၣ်ဃီန့ၣ် အဝဲအနံၣ်အိၣ်ဝဲဒၣ် ဦးလွင်ကိုကိုထွေး လီၤနီၤ, ဗိုလ်မှူးတကွဲးမး ကွဲးဝဲတဘူၣ်ဘၣ်နီၤ, တဲဝဲလၢအမံၤလၢ လွင်ကိုကိုထွေး နီၤ, အနံၣ်အိၣ်ဝဲဒၣ် 40, အ 40 ဒီးညါဘီဒ်ယဲနီၤ, မၤဘူၣ်န့ၢ်ဝဲဒၣ်ဖဲမဟါပူၤကွံာ်လါအီးကထိဘၢၣ် 23 သီနီၤ, ဆၢကတီၢ်န့ၣ် အမံၤသၣ်လၢဒၣ်ကဲသုးခိၣ်သုးနၢ်တကွဲးလၢၤဘၣ်နီၤ, ပကွဲးလီၤဝဲလၢတၢ် 96 ပၢ်တၢ်ဆါမးနီၤ, ကူစဲးဆီၣ်ဘၣ်သးယီဂၤပူၤန့ၣ်နီၤ အဝဲကွဲးယဲလီၤနီၤ, အဖဲစးသ့ၣ်တဖၣ်န့ၣ် နကွဲးလၢသံတၢ်လီၢ် ကလဲၣ်ကလဲၣ်နကွဲးတန့ၢ်ဘၣ်, ဘၣ်မနုၤလဲၣ်လၢအပူၤတ့ၢ်ကွံာ် သီခါနီၢ်ကီၢ်ပၢ်န့ၣ်ဒီး အပျၢ်တော်မူလၢကဘီယူၤခးလီၤတဲာ်န့ၣ် အဝဲမၤဘူၣ် အ အဖိမၤဘူၣ်ထီၣ်လၢဖးန့ၣ် ကွဲးဖ့ၣ်စးန့ၣ် ဆှၢထီၣ်ပကွၢ်န့ၣ်မး တဲဝဲလၢ ကိးစဲးဆၣ်ဝဲဒၣ်ယီၤဂၤပူၤန့ၣ် အနီၢ်နီၢ်ဒီးကဘီယူၤခးအသီၣ်တဲာ်ခံကဒါဒီးနီၤ တကွဲးဘၣ်ကွဲးတန့ၢ်ဘၣ်ကန့ၣ်န့ၣ် အဟဲကမၣ်သုးခိၣ်တဂၤအံၤမးန့ၣ် အမံၤတကွဲးမးနီၤ ယၤဒူယၤခးလၢအလီၢ်လၤန့ၣ်မးတကွဲးဖျါနီတစဲးဘၣ်နီၤ အဝဲမ့ၢ်တၢ်ကစီၣ်ပာ်ဖျါတၢ်ကစီၣ်လၢအမုာ်မးနီၤ တၢ်ကဲထီၣ်သးဖဲလါ October 23 သီဂီၤခီလီၤနီၤ ဖဲဖၣ်ပူၣ်လီၢ်ကဝီၤန့ၣ်ဒီး တၢ်လီၢ်တၢ်ကျဲလၢအလီၤတံၢ်လီၤဆဲးတကွဲးဘၣ်နီၤ ဖၣ်ပူၣ်လီၢ်ကဝီၤတၢ်အိၣ်သးန့ၣ် ပသ့ၣ်ညါဘၣ်နီၤ လၢ KIC post လီၤက့ၤဒီး ပှၤဟဲထီၣ်လၢဖၣ်ပူၣ်ဟဲထီၣ်တဲကပၤဒီး ပှၤဖၣ်ပူၣ်ဒီးအိၣ်ပဒၢးလီၤခဲနီၤ ဟဲထီၣ်တသီခံသီဒီး တၢ်ဂ့ၢ်တၢ်ကျိၤပကသ့ၣ်ညါလၢကၢမးနီၤ တၢ်အိၣ်သးလၢ ဖိလၢကျိမုၢ် ပှဲၤလၢကျိမုၢ်နုာ်တပၤန့ၣ် ပှၤအိၣ်ကလဲၣ်ကလီန့ၣ် တဲကပၤန့ၣ် ပသ့ၣ်ညါမးနီၤ တဘျီဒီး ယကစးတဲဘၣ်ဒီးလၢ အသုးက့ယဲၢ်ယဲၢ်နီၤ သုးက့ယဲၢ်န့ၣ် ဖဲအပူၤကွံာ်မဟါလါ ပှဲၤသီလဲၣ်နီၤ လါ October ပှဲၤသီလီၤ ကဘီယူၤဟဲခးလီၤတၢ်လံနီၤ ဖဲဝဲဒၣ်ဆီပွဲဒဲသဝီတၢ် ပဝဲဒၣ်မုၢ်တြီၢ်ကီၢ်ရ့ၣ်နီၤ ဖဲဆီပွဲဒဲသဝီန့ၣ် သုးမီၤစိရိၤကဘီယူၤဒုးသုးဟဲခးလီၤတၢ်အဃိန့ၣ် ဘၣ်ဟးဂီၤဝဲဒၣ် မူယိၤကၠိနီၤ ဖိသၣ်ဖိ အဝဲဒၣ်ကၠိမးနီၤ ဖိသၣ်ဖိလၢမူယိၤန့ၣ် ပၣ်ဃုာ်ဝဲဒၣ်ဒီးပှၤဟံၣ်ပှၤဃီဘၣ်ဟးဂီၤ အိၣ်ဝဲဒၣ်ကစီၣ်ပာ်ဖျါနီၤ ပဝဲဒၣ်ကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ်ဒီးမုၢ်တြီၢ်ကီၢ်ရ့ၣ်မးနီၤ ပဝဲဒၣ်ကညီဒီကလုာ်စၢဖှိၣ်ကရၢသုးက့နီၣ်ဂံၢ်ယဲၢ်နီၤ ပၢပြးလီၢ်ကဝီၤဖဲဆီပွဲဒဲသဝီန့ၣ် ဖဲဂီၤခီနၣ်ရံၣ်တဆံ ဂီၤခီနၣ်ရံၣ်တဆံန့ၣ် ဖဲအပူၤကွံာ်လံနီၤ မဟါတနံၤလံဘၣ်ဒီးနီၤ နၣ်ရံၣ်တဆံန့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုး jet fighter ဟဲခးလီၤဝဲဒၣ် ဟဲတၢၤလီၤမ့ၣ်ပိၢ်အဃိန့ၣ် ဘၣ်ဟးဂီၤဝဲဒၣ် မူယိၤကၠိတဖျၢၣ်နီၤ ဒီးတၢ်ဖီအီၣ်မ့ၤလီၢ်တခါနီၤ ဒီးဘၣ်ဟးဘၣ်ဒိဝဲဒၣ်ဒီး ဆၣ်ဖိကီၢ်ဖိနီၤ ဒီးပှၤဟံၣ်ပှၤဃီတနီၤ ဒီးဂိၤတနီၤဒီး ဘၣ်ဟးဂီၤဝဲဒၣ်န့ၣ် သ့ၣ်ညါလၢ လီၢ်ကဝီၤဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးန့ၣ်လီၤနီၤ လၢ ကဘီယူၤဒုးသုးဟဲခးလီၤတၢ်အီၤန့ၣ် ခီဖျိလၢသဝီပူၤန့ၣ် ပှၤတအိၣ်ဘၣ်နီၤ ပှၤတအိၣ်ဘၣ်အဃိန့ၣ် ပှၤဒူဖိသဝီဖိသ့ၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ် မ့ၢ်အိၣ်န့ၣ်ဘၣ်ဒိဝဲနီၤ ဘၣ်လၢပှၤအိၣ် ပလဲၤစံၣ်အိၣ်တၢ်ချၢဃံကန့ၣ်နီၤ ဘၣ်ဆၣ်သနာ်က့န့ၣ် ပှၤဟံၣ်ပှၤဃီန့ၣ် ဘၣ်ဒိဟးဂီၤတနီၤနီၤ ဘၣ်ဒိဝဲဒၣ်ဒီးဆၣ်ဖိကီၢ်လၢပှၤဘုၣ်ပှၤဘူၣ်ဝဲတနီၤနီၤ ဒီးတၢ်သူၣ်ထီၣ်န့ၣ် သုတဲမိၣ်န့ၣ် ထမ့ၢ်ယိၤန့ၣ် ပှၤဖီအီၣ်မ့ၤလီၢ်နီၤ ပှၤအီၣ်မ့ၤလီၢ်တနီၤနီၤ ဒီးဒုၣ်ဒါသုးမီၤစိရိၤကဘီယူၤဒုးသုး ဟဲတၢၤလီၤမ့ၣ်ပိၢ်န့ၣ် ခဲလၢာ်ဝဲဃိးဖျၢၣ်တဒၣ် ဟဲတၢၤလီၤဝဲဒၣ်ဖဲဆီပွဲဒဲသဝီန့ၣ်လီၤနီၤ ပဝဲဒၣ်ကညီကီၢ်စဲၣ်ဖၣ်ပူၣ်ကီၢ်ရ့ၣ် သုးက့နီၣ်ဂံၢ်ယဲၢ် ပၢပြးလီၢ်ကဝီၤန့ၣ် ကဘီယူၤဒုးသုးသ့ၣ်တဖၣ်န့ၣ် ဟဲခးလီၤတၢ်ခဲအံၤခဲအံၤနီၤ တကးဒံးဘၣ် အဝဲသ့ၣ်န့ၣ် ဟဲဆှၣ်ဃီၤတၢ်နီၤ ဟဲဃုသ့ၣ်ညါတၢ်ထီၣ်လီၤနၤမးနီၤ အိၣ်ဝဲဒၣ်ခဲအံၤန့ၣ် ဂ့ၢ်ခီၣ်ထံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ ပဝဲဒၣ်သုးက့ယဲၢ်လီၢ်ကဝီၤန့ၣ် ဘၣ်ဃးလၢခီၣ်ဖုဒုၣ်ဒါသုးမီၤစိရိၤအသုးကလၢၤဂီၤခိၣ်ဂီၤထံး သဝီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤကဘီယူၤန့ၣ် ဟဲခးလီၤဝဲဒၣ်ခဲအံၤနီၤ ဟဲဃုသ့ၣ်ညါဝဲဒၣ်နီၤ ဟဲထီၣ်လီၤဝဲဒၣ်ဟဲကွၢ်တၢ်လၢကဘီယူၤန့ၣ် အိၣ်ဝဲဒၣ်ခဲအံၤခဲလီၤနီၤ ဒုၣ်ဒါသုးမီၤစိရိၤအလီၢ်ကဝီၤ ဖဲဖၣ်ပူၣ်လီၢ်ကဝီၤန့ၣ် အိၣ်တ့ၢ်ဝဲဒၣ်သုးကလၢၤသ့ၣ်တဖၣ်န့ၣ်နီၤ ဒ်သိးလၢပှၤလဲၤခးသုတန့ၢ်အဃိန့ၣ် အဝဲဟံးဝဲဒၣ်ဘံၣ်တၢ်ဘၢဒီး ဟးခးလီၤဒၣ်လၢဒူသဝီယါန့ၣ်လီၤနီၤ ခီဖျိလၢ ကဘီယူၤဟဲခးလီၤတၢ်အဃိန့ၣ် ဖဲခီပူၤသဝီဂီၤခိၣ်ဂီၤထံးသ့ၣ်တဖၣ် ပၣ်ဃုာ်ဝဲဒၣ်ဒီး လ့ကွဲးလိာ်မးနီၤ လ့ကွဲးလိာ်န့ၣ်မ့ၢ်အခံမးနီၤ မ့ၢ်အခံသဝီသ့ၣ် နကဒူသဝီသ့ၣ်တဖၣ်နာ်က့န့ၣ် ခဲအံၤပှၤတပျဲအိၣ်လၢဒူသဝီပူၤလၢၤဘၣ်နီၤ ပှၤမ့ၢ်ဃ့ထီၣ်ဝဲဒၣ်တၢ်ချၢဃံနီၤ ကန့ၣ်အသိးန့ၣ် ဖဲဖၣ်ပူၣ်ကီၢ်ရ့ၣ်ဒုၣ်ဒါသုးမီၤစိရိၤ အသုးကလၢၤအိၣ်တ့ၢ်ဝဲသ့ၣ်တဖၣ်န့ၣ် ဒ်သိးအတၢ်ပှၤသုလဲၤခးတန့ၢ်ဘၣ်နီၤ ဟံးန့ၢ်ဝဲတၢ်ဘံၣ်တၢ်ဘၢခါန့ၣ် အသူဝဲလၢကဘီယူၤဟးဆှၣ်ကွၢ်တၢ်လီၤနီၤ ကန့ၣ်အဃိန့ၣ် ဟဲခးဝဲဒၣ်ဒီးကဘီယူၤတၢၤလီၤမ့ၣ်ပိၢ်အိၣ်ဝဲခဲခဲန့ၣ် သ့ၣ်ညါဝဲလၢ ပဝဲဒၣ် လၢပဝဲဒၣ်ဒီးပှၤ ပဲာ်ထံနီၤဖးမးနီၤ သုံးသပ်ဝဲလၢ အဝဲဒၣ်ဒုၣ်ဒါသုးမီၤစိရိၤန့ၣ် ဟံးဝဲတၢ်ဘံၣ်တၢ်ဘၢန့ၣ်လီၤ သူဝဲလၢကဘီယူၤဒီး ဟဲဆှၣ်ကွၢ်တၢ်က့ၤ လၢခးလီၤတၢ်က့ၤ ပာ်ဖျါဝဲဒ်န့ၣ်လီၤနီၤ ဒီးလၢအပူၤကွံာ်လါ October 22 သီနာ်က့န့ၣ် လၢပဝဲဒၣ်ကညီဒီကလုာ်စၢဖှိၣ်ကရၢ ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ်အသုးရ့ၣ်ဝဲၤလီၢ်ခိၣ်သ့ၣ် ဖဲသ့ၣ်ဘ့ၣ်ထၣ်နာ်က့န့ၣ် ဒုၣ်ဒါသုးမီၤစိရိၤကဘီယူၤဟဲခးလီၤန့ၣ် ပသ့ၣ်ညါလံမးနီၤ ဖဲလါ October 22 သီခါန့ၣ် တၢ်ဘၣ်ဒိဘၣ်ထံးပှၤန့ၣ် တအိၣ်အါယဲၢ်ဘၣ်နီၤ ဘၣ်ဒိဝဲဒၣ် ပှၤသုးဖိတဂၤနီၤ တဲဝဲဒၣ်သိဒူတဂၤန့ၣ် ဘၣ်ဒိဖးနးညါ တၢ်ကစီၣ်ပာ်ဖျါယဲၢ်န့ၣ် တကးဒံးဘၣ်ဖဲန့ၣ် ဆၢကတီၢ်န့ၣ် ခးဝဲဘျီန့ၣ် ခးသရဲၣ်တတဲာ်တုၤလၢဝဲဒၣ်ကျီၢ်ကတံၢ်ဧါ လၢမတၤသဝီတဖျၢၣ်ဒံး တဘျီတကးဒံးဘၣ်လၢ လူၢ်ပျဲၢ် ဖးအါဒီးလူၢ်ပျဲၢ်အကျဲန့ၣ်သ့ၣ်တဖၣ်န့ၣ် အဝဲဒၣ် VS န့ၣ် ပာ်လီၤဝဲဒၣ်တၢ်ဘံၣ်တၢ်ဘၢဃ့ခီဒီးနီၤ တၢ်ကစီၣ်ပာ်ဖျါန့ၣ် သ့ၣ်ညါဘၣ်လံနီၤ ဒီးယကစးတဲဘၣ်ဒီးလၢ သုးက့ဃုလီၤနီၤ သုးက့တၢ်ကစီၣ်န့ၣ် ဘၣ်ဘျးဒီးဝဲဒၣ် BGF ယဲၢ်လီၤနီၤ ဖဲကီးတရံးကီၢ်ဆၣ်ကိးမနီၤ ဒုၣ်ဒါသုးမီၤစိရိၤပဝဲဒၣ် KNLA သုးမီၤဘဲစီၤန့ၣ် တၢ်ဒုးစဲးကဲထီၣ်ဝဲဒၣ်နီၤ ဒုၣ်ဒါသုးမီၤစိရိၤန့ၣ် အသုးကျိၤန့ၣ် ဟဲထီၣ်ဝဲဆူတၢ်မဲာ်ညါတိဝဲတန့ၢ်ဘၣ်နီၤ တိဝဲတပၢၢ်ဘၣ်တဒၣ် ပဝဲဒၣ် KNU ကညီနွဲစၢဖှိၣ်ကရၢလၢသုးက့ဃု ကီးတရံးကီၢ်ဆၣ်နီၤ ဖဲတဒၣ်ကူနီၤ ကီၢ်နွဲၣ်ဒီးဝဲဒၣ် ယွၤသ့ၣ်ကိတကပၤန့ၣ် ဖဲအတဟါတနံၤနီၤ ဟါတနံၤညါလါအီးကထိဘၢၣ် 26 သီမးနီၤ အတဟါနံၤလါထီဘိ 24 သီနီၤ ဖဲဂီၤခီန့ၣ် တၢ်ဒုးစဲးကဲထီၣ်ဆူဆူကလဲာ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ တၢ်ဒုးစဲးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤပၤန့ၣ် တၢ်ဘၣ်ဒိဘၣ်ထံးအါအဃိန့ၣ် ဂုာ်ကျဲးစၢးလၢဟဲထီၣ်တၢ်မဲာ်ညါဘၣ်ဆၣ်န့ၣ် ဟဲထီၣ်ဝဲတန့ၢ်ဘၣ်နီၤ တၢ်ဘၣ်ဒိဘၣ်ထံးအါန့ၣ် ဂုၤဝဲလီၢ်ခံန့ၣ်လီၤနီၤ ဂုၤဝဲလီၢ်ခံက့ၤနီၤ စဲးဟဲထီၣ်ဝဲက့ၤနီၤ တဘျီဒုၣ်ဒါသုးမီၤစိရိၤန့ၣ် လၢအအိၣ်ဝဲဒၣ်ကျိဖးဒိၣ်သုးကလၢၤတကပၤန့ၣ် ခးစၢၤဝဲဒၣ်ကျိဖးဒိၣ်အိၣ်ဝဲအါဂီၢ်န့ၣ်လီၤနီၤ တကးဒံးဘၣ်လၢလါအီးကထိဘၢၣ် 24 သီနီၤ မုၢ်ဟါလီၤ 4 နၣ်ရံၣ် မံးနံး 30 ဆၢကတီၢ်န့ၣ် ဖဲကၠိဒိ ဒုၣ်ဒါသုးမီၤစိရိၤလၢခီၣ်ချ့သုးရ့ၣ် 545 အိၣ်ဆီလီၤသးအသုးကလၢၤနာ်က့န့ၣ် ခးကၠိဃီၤဝဲကျိဖးဒိၣ် ကျိဖးဒိၣ် howitzer န့ၣ် လၢကၠ့ပူၤကၠံသဝီနီၤ တကပၤန့ၣ် ခးဝဲကျိဖးဒိၣ်န့ၣ် သၢဖျၢၣ်တဒၣ် ဒီးတၢ်လီၢ်လၢအဂၤန့ၣ် ခးလီၤဝဲန့ၣ် ကျိဖးဒိၣ်ခဲလၢာ်န့ၣ် အိၣ်ဝဲဒၣ်အဖျၢၣ် 10 ဃၣ်ဃၣ်န့ၣ်လီၤနီၤ ကၠိဒိ ဒုၣ်ဒါသုးမီၤစိရိၤမ့ၢ်လၢခီၣ်ချ့သုးရ့ၣ် ခမရ 545 အကျိဖးဒိၣ်သုးကလၢၤကပူၤန့ၣ် ပှၤလၢခးကျိဖးဒိၣ်န့ၣ် အိၣ်ဝဲဒၣ် 12 ဂၤဒီးနီၤ ဒီးအသုးနီၣ်ဂံၢ်နီၣ်ဒွးန့ၣ် ကအိၣ်ဝဲဒၣ်ပှၤဂၤ 40 ဃၣ်ဃၣ်နီၤ သ့ၣ်ညါဘၣ်န့ၣ်လီၤနီၤ မ့ၢ်သ့ၣ်ညါနီၣ်ဂံၢ်နီၣ်ဒွးလီၤတံၢ်လီၤဆဲးဘဲန့ၣ်ခီဒီး ပလဲၤကဝီၤတံၢ်ယၤထီၣ်သ့ဝဲစခါဖျၢၣ်နီၤ ဘၣ်ထီၣ်ကကိးယဲၢ်နီၤ လၢ ကၠဲတိၤနီၤ ဒီးကၠိဒိတကပၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် မၤဂ့ၤထီၣ်က့ၤဝဲဒၣ် အစခါမးနီၤ အဘၣ်ကၤသ့ၣ်မၤဂ့ၤထီၣ်က့ၤဝဲဒၣ် သ့ၣ်ညါဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ ဖဲလါအီးကထိဘၢၣ် 24 သီ မုၢ်ဆါခီဆၢကတီၢ်န့ၣ် ဖဲကီးတရံးဒီး ကီးတရံးကီၢ် ကီးတရံးဝ့ၢ်နီၤ ကီးတရံးဝ့ၢ်ဒီးကၠိဒိ ဝ့ၢ်အဘၢၣ်စၢၤနီၤ ဖဲကီးတရံးကီၢ်ဆၣ်ဝဲဒၣ် ကီးတရံးကီၢ်ဆၣ်ဝဲဒၣ် ထွံၣ်အိၣ်အစ့ၣ်ကံ ခီဖျိပၢပြးခိၣ်နၢ်တဂၤနီၤ ပၢပြးခိၣ်နၢ်တဂၤဃုာ်ဒီးအပှၤန့ၣ် ခဲလၢာ်ယဲၢ်ဂၤန့ၣ် အတၢ်လီၤမၢ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ လီၤမၢ်န့ၣ်မ့ၢ်ဒုၣ်ဒါသုးမီၤစိရိၤမၤသံဧါ ပၢပြးခိၣ်နၢ်န့ၣ် မ့ၢ်လၢပဝဲဒၣ် ကီၢ်သူလ့ၤပၢပြးခိၣ်နၢ်တကပၤ မ့မ့ၢ်ဟါလၢ တမ့ၢ်ဘၣ်နီၤ တၢ်ခါကမ့ၢ်လၢပယီၤ မီၤစိရိၤအပှၤနီၤ ပၢပြးခိၣ်နၢ်ကိးလၢထွံၣ်အိၣ်မးနီၤ မ့ၢ်ပဝဲဒၣ်ဒီး ပကိးလၢသဝီသးပှၢ်လူၤကၠံ ယွၤလူၤကၠံနီၤမးနီၤ ကရူၢ်ခိၣ်မးနီၤ ကယွၤလူၤကၠံန့ၣ်မးနီၤ ကန့ၣ်အသိးန့ၣ် ခဲအံၤ ဆှၤသီဆၢကတီၢ်ခဲအံၤန့ၣ် ဖဲကၠိဒိဝ့ၢ်ဒီး ကၠိဒိဝ့ၢ်ဒုၣ်ဒါသုးမီၤစိရိၤအသုးကလၢၤ အိၣ်တၢ်လီၢ်သ့ၣ်တဖၣ်နီၤ ပဝဲဒၣ်တၢ်ပၢဆှၢကရူၢ်ရၢန့ၣ် လဲၤလီၤဃုသ့ၣ်ညါဝဲမး လဲၤထီၣ်လါကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢပှၤကဟဲကွၢ်တၢ်လီၢ်တၢ်ကျဲ ပှၤဟဲရံကိးဝဲနီၤ ကန့ၣ်အသိးအဝဲသ့ၣ်န့ၣ် ပျံၤတၢ်ဖုးတၢ်ဒီး အဝဲခးတပျုၢ်ထီၣ်ဝဲကျိဖးဒိၣ်န့ၣ် ကိးမုၢ်ဟါဒဲးလီၤနီၤ ဖဲစှၤသီအံၤန့ၣ် ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်မ့ၢ်ဝဲဒၣ်လၢ BGF သ့ၣ်တဖၣ်နာ်က့န့ၣ် လဲၤလီၤဝဲဆူထိၣ်ကီးကိတကပၤန့ၣ် တကးန့ၣ်ခိၣ် 40 နီၤ တဘျီန့ၣ်လဲၤလီၤပာ်လီၤခံအပှၤလၢ လူၢ်ပျဲၢ်ကီၢ်ဆၣ်တကပၤမးနီၤ ထိၣ်ကီးကိနီၤ နဘူ တကိးဒၣ်ကၠါ ဒီးနယူၢ်ကၠိ နယူၢ်ကၠိသဝီဒီး နိၣ်ဘီဟဲနီၤ သဝီသ့ၣ်တဖၣ်န့ၣ် BGF သုးနီၣ်ဂံၢ်နီၣ်ဒွးပှၤဂၤ 200 ဃၣ်ဃၣ်န့ၣ် အတၢ်လဲၤလီၤဆ့ၣ်နီၤဝဲဒၣ်လၢလီၢ်ကဝီၤဖဲန့ၣ် အိၣ်ဝဲဒၣ် တဘျုးလါလံမး ဆှၤလါလံနီၤ တဘျုးလါလံနီၤ ခီမ့ၢ်တဘျုးလါလံ ကအိၣ်ဝဲတလါခံလါလံနီၤ တမ့ၢ်ခဲအံၤဘၣ်နီၤ တၢ်လဲၤလီၤဟံးန့ၢ်တၢ်ဘံၣ်တၢ်ဘၢ လီၢ်ကဝီၤန့ၣ် ကမ့ၢ်ဝဲဒၣ်လၢသုးက့နွံလီၢ်ကဝီၤလီၤနီၤ ထိၣ်ကီးကိမးနီၤ ထိၣ်ကီးကိ တကိးဒၣ်ဝဲဒၣ်နဘူအဝဲဒၣ်ကျါန့ၣ် မ့တမ့ၢ်ဘၣ်န့ၣ် သုးက့ဃုအနၤ အဝဲသုးက့ဃုဒီးသုးက့နွံကဲပူၤလိာ်သးမးနီၤ တၢ်ကစီၣ်ပာ်ဖျါလၢသုးက့နွံလီၢ်ကဝီၤတၢ်ကစီၣ်တခါနီၤ ဒီးတၢ်ကစီၣ်န့ၣ် လၢစကဲမ့ၢ်ကွ့လၢပဝဲဒၣ်ကလုာ်ဒူၣ်လၢယရခၢၣ်တပၤနာ်က့န့ၣ် တၢ်ကစီၣ် ဟးထီၣ်တၢ်ကစီၣ်မုာ်အိၣ်နီၤ မ့မ့ၢ်ရခၢၣ်န့ၣ် သ့န့ၢ်ဝဲဒၣ်ဝဲဒုၣ်ဒါသုးမီၤစိရိၤအကဘီယူၤပျီတဘ့ၣ်လံနီၤ ကဘီယူၤသန့တဘ့ၣ်လံ ကွဲးလၢ ARM နီၤ ARM Air Force နီၤ ကဘီယူၤသန့ဘ့ၣ်န့ၣ် သ့န့ၢ်ဝဲဒၣ်တဘျုးသီလံနီၤ ဒီးဝ့ၢ်နာ်က့န့ၣ် ဘူးလီၤလၢကွၢ်နာ်က့ ဟဲတုၤလီၤလံနီၤ ကွၢ်ဘျီဒီးတုၤလီၤဝဲလံဒီး ကတုၤလီၤဝဲလၢ ဧရာဝတီ မးနီၤ အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ မ့မ့ၢ်လၢယိၤဒိၣ်ကလံၤစိးလၢ MNDAA လၢကိးကးနကပၤနာ်က့န့ၣ်ဃီဒီး ခဲအံၤဘၣ်လၢတရူးန့ၣ် တၢ်ဆီၣ်သနံးအီၤနီၤ တၢ်ဆီၣ်သနံးန့ၣ်ဂ့ၤတဂ့ၤလၢ လိၤတလိၤလၢ လါၡိဝ့ၢ်န့ၣ် ကဘၣ်ဟ့ၣ်လီၤက့ၤဝဲဒၣ်မီၤစိရိၤဒံးဧါညါမး တၢ်ကစီၣ်န့ၣ်ပာ်ဖျါအိၣ်မးနီၤ တၢ်ကစီၣ်န့ၣ် တၢ်ကျါန့ၣ်ဃီဒီး တမ့ၢ်လၢဝဲဒၣ်ကညီတၢ်ကစီၣ်ဝဲန့ၣ် ယကွၢ်နာ်က့ ယတဲပာ်ကွၢ်တၢ်အါဘၣ် လီၤဘၣ်ဒ်ယတဲပၠးဝဲန့ၣ်ကဲနီၤ တၢ်ဟူးတၢ်ဂဲၤအိၣ်ထီၣ် မ့ၢ်ကဆ့ၣ်န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤစခါနီၤဒီဒူၣ်န့ၣ်နီၤ ဖဲဖးကးန့ၣ်သ့န့ၢ်နီၤ ကၠိသးကဆ့ၣ်န့ၣ် မ့ၢ်သ့န့ၢ်ဝဲဒၣ်ရုၢ်ဒီး 2024 အလၢာ် 2025 ထီၣ်ဒီး တဝၢ်ဒိၣ်ဘၣ် အဝ့ၢ်န့ၣ် အဝဲဒၣ်ကီၢ်စဲၣ်ပူၤန့ၣ် သ့ဝဲကလၢာ်နီၤ, တၢ်ကအိၣ်ထီၣ်က့ၤဝဲလၢဝ့ၢ်ဖးဒိၣ်ဖးဒိၣ်လၢဝ့ၢ်ဖးဒိၣ်သ့ၣ်တဖၣ်နီၤ, မ့ၢ်ဝဲဒၣ် ဝ့ၢ်ဖိကဲသ့ၣ်တဖၣ်သုးစခါန့ၣ် သ့န့ၢ်ဝဲကလၢာ်ယကဆ့နီၤ. မ့မ့ၢ်လၢရခၢၣ်ယသိးတဲမ့ၢ်နီၤ သ့န့ၢ်ဝဲကဘီယူၤပျီတဘ့ၣ် ဝ့ၢ်နာ်က့ ထးသ့ဒၣ်ဝဲလံနီၤ, မ့ၢ်တၢ်ကစီၣ်လၢမုာ်မးနီၤ ကဘီယူၤပျီတၢ်န့ၣ် သ့န့ၢ်ညီညီန့ၣ် အဝဲဒၣ်ပကသ့ကညီကီၢ်စဲၣ်ကဘီယူၤပျီတဘ့ၣ်လီၤထဲဝဲဒၣ် ဖးန့ၣ်ဘၣ်န့ၣ် သ့န့ၢ်နီၤ, မ့ၢ်သ့ဖးဝံၤန့ၣ် ဘၣ်သ့ဖးဝဲလၢန့ၣ်မးနီၤ, ဒီးရခၢၣ်ဝဲဒၣ်အဝဲဒၣ်ကီၢ် အဝဲဒၣ်ကီၢ်စဲၣ်လဲၣ်ဘၣ်, လၢမၤခိၣ်န့ၣ် သ့န့ၢ်ဝဲဒၣ် ကဘီယူၤပျီဘ့ၣ်န့ၣ် တိၢ်နီၣ်က့ၤမံၤတဘၣ်လၢၤ တဘ့ၣ်လံနီၤ, ခဲန့ၣ်သ့န့ၢ်ဝဲလၢအါနီၤနီၤ. တၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.